Hello ဒီပုၢ်ဝဲၢ်လၢအဲၣ်ဒိးကနၣ်ဝဲဒၣ် love story သ့ၣ်တဖၣ် ခဲအံၤန့ၣ် ယတဲပၠးဝဲဒၣ်သုစီၤပၤဖိခွါတဂၤလၢအအဲၣ်ဘၣ်ဝဲဒၣ်ပှၤတူၢ်ဒိၣ်ကီၢ်ဒိၣ်ဖိမုၣ်ဝဲအံၤနီၤ, တုၤဒၣ်လဲာ်လၢအပၢ်တဝဲမၤလီၤဖးဝဲဒၣ်အီၤတန့ၢ်ဘၣ်နီၤ. ဒီးတုၤဒၣ်လဲာ်လၢပိာ်မုၣ်ဝဲအံၤသံန့ၣ်နီၤ အဝဲလဲၤခူၣ်ထီၣ်က့ၤဝဲဒၣ်အီၤ ဒီးတီထီၣ်ဝဲဒၣ်လၢနီၢ်ပၤမုၣ်နီၤ. ဒီးတၢ်စံးဝဲဒၣ်ပှၤခံဂၤဝဲအံၤအတၢ်အဲၣ်အဂ့ၢ်န့ၣ်နီၤ popular ဝဲဒၣ်တုၤဒၣ်လဲာ်လၢ ပှၤဒိတၢ်ဂီၤမူမ့ၢ် ပှၤကွဲးဝဲဒၣ်ထါ ပှၤကွဲးတၢ်သးဝံၤလၢအဝဲသ့ၣ်အဂ့ၢ်အကျိၤန့ၣ်အိၣ်ဝဲဒၣ်နီၤ. ဒီးဒီပုၢ်ဝဲၢ်နမ့ၢ်ကွၢ်ဒၣ် channel ဆိကတၢၢ်တဘျီန့ၣ် subscribe ပာ်နီၤ. ကဲ တၢ်မၤသးဝဲန့ၣ် ကဲထီၣ်ဝဲဒၣ်လၢ 13 ယၤဖှိၣ်နံၣ်နီၤ, 1325 ဒီး 1355 အဘၢၣ်စၢၤတဝဲဖဲန့ၣ်နီၤ, ဒီးမ့ၢ်ဝဲဒၣ်တၢ်လီၢ်လၢအမ့ၢ်ဒၣ် Portugal ထံကီၢ်တဝဲဖဲန့ၣ်အခါန့ၣ်လီၤ. ဒီးတၢ်စံးဝဲဒၣ်နီၤ ပိာ်မုၣ်ဖိလၢအမံၤမ့ၢ်ဒၣ် Ines တဝဲန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢပှၤတူၢ်ဒိၣ်ကီၢ်ဒိၣ်နီၤ အဟံၣ်ဒူၣ်ဃီထၢတဝဲ, ဒီးပှၤတူၢ်ဒိၣ်ကီၢ်ဒိၣ်အဒ့ၣ်အဖိသ့ၣ်န့ၣ်နီၤ လၢစိၤဆၢကတီၢ်ဖဲန့ၣ် အဝဲသ့ၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဖံးလိမၤဒိလၢအပတီၢ်ထီနီၤ လၢတၢ်စုသ့ခီၣ်ဘၣ် တၢ်ဖံးတၢ်မၤတၢ်လၢဟံၣ်ပူၤ တၢ်ဆါကံၢ်ဆါဃ့ဒၣ်မ့ၢ်ဂ့ၤဒီး တၢ်ဖီအီၣ်တ့ၤအီၣ်ဧါနီၤ တၢ်ဒ့ဝဲဒၣ်တနၢ်သီတူာ်ဒီးတၢ်သးဝံၣ်ဒိထါဖးလံာ်ဖးလဲၢ်ဒ်န့ၣ်သ့ၣ်တဖၣ်ဒီး Ines တဝဲန့ၣ်နီၤ အဝဲမၤလိဝဲဒၣ်တၢ်သ့ၣ်တဖၣ်အံၤ ဘၣ်မနုၤဃိလဲၣ်နီၤ တုၤမ့ၢ်လၢအဝဲမုၣ်ကနီၤထီၣ်န့ၣ် တၢ်ကဆှၢဝဲဒၣ်အီၤလၢစီၤပၤနီပူၤလၢ ဘၣ်လဲၤကဲန့ၢ်ဝဲဒၣ်နီၢ်ပၤမုၣ်အသကိးမ့ၢ်နီၤ. နီၢ်ပၤမုၣ်အသကိးစံးတၢ်န့ၣ်နီၤ နီၢ်ပၤမုၣ်မ့ၢ်လဲၤန့ၣ်လဲၤ လဲၤပိာ်အခံ နီၢ်ပၤမုၣ်မ့ၢ်အိၣ်န့ၣ်အိၣ်ပိာ်အခံ ဒီးတဲသကိးဒီးနီၢ်ပၤမုၣ်ဧါနီၤ ဒိထါနီၤ သးဝံၣ်တၢ်နီၤ ဒ့တၢ်အူတၢ် ဒ်န့ၣ်သ့ၣ်တဖၣ်မ့ၢ်နီၤ လၢမၤမုာ်မၤပျီၣ်လိာ်ဝဲဒၣ်သးနီၤ ဖဲန့ၣ်ဆၢကတီၢ်ဒၣ် Facebook တအိၣ်ဘၣ်မ့ၢ်နီၤ TV တအိၣ်ဘၣ်မ့ၢ်နီၤ မ့ၢ်ဧါနီၤ. Okay ဘျီဒ်န့ၣ် Ines တဝဲန့ၣ်နီၤ တုၤလၢအဝဲမုၣ်ကနီၤဖိထီၣ်ဝဲဒၣ်နီၤ မ့ၢ်ဝဲဒၣ်ဖဲလၢ 1340 န့ၣ် အမိၢ်ပၢ်တဝဲန့ၣ် ဆှၢဝဲဒၣ်အီၤလၢအဝဲန့ၣ် Portugal အနီတဝဲ ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤကဲန့ၢ်ဝဲဒၣ်နီၢ်ပၤမုၣ်ဖိလၢအမံၤမ့ၢ်ဒၣ် Constance အသကိးမုၣ်တဝဲနီၤ. ဒီး Constance of Castile န့ၣ် အကဲဒၣ်နီၢ်ပၤမုၣ်ဖိတဂၤလၢဘၣ်တၢ်ဖျီဝဲဒၣ်အီၤလၢ စီၤပၤလၢအပၢဝဲဒၣ် Portugal အဖိခွါတဝဲန့ၣ်လီၤ. ဒီးစီၤပၤလၢအပၢဝဲဒၣ် Portugal ဖဲန့ၣ်န့ၣ် အမံၤမ့ၢ်ဒၣ် Afonso ဒီးအဖိခွါန့ၣ်မ့ၢ်ဒၣ် Pedro န့ၣ်လီၤ. စီၤပၤဖိခွါဝဲအံၤန့ၣ်နီၤ အဝဲမုၢ်တနံၤန့ၣ် ကထီၣ်ဘၣ်ဝဲဒၣ်စီၤပၤလီၤနီၤ. အဃိန့ၣ် အပၢ်ဖျီဝဲဒၣ်အီၤလၢ နီၢ်ပၤမုၣ်ဖိတဝဲလၢအဟဲလီၤဝဲဒၣ်လၢတူၢ်ဒိၣ်ကီၢ်ဒိၣ်တဝဲ, ဒီးတကးဒံးဘၣ်န့ၣ်နီၤ အဟံၣ်ဖိဃီဖိဒ်န့ၣ် ပၢဝဲဒၣ်လီၢ်ကဝီၤလၢအစိကမီၤဒိၣ်, အဃိသတးန့ၣ် စီၤပၤတဝဲန့ၣ် ဖျီဝဲဒၣ်အဖိခွါလၢဒ်သိး အဝဲသ့ၣ်တၢ်ဖီၣ်လိာ်သးစုဒီးစိကမီၤဒိၣ်ထီၣ်ဝဲဒၣ်အဂီၢ်နီၤ. ဒီးတၢ်စံးဝဲဒၣ်နီၤ Pedro တဝဲန့ၣ်နီၤ တုၤမ့ၢ်အထံၣ်ဝဲဒၣ် Ines အီၤန့ၣ်နီၤ အကွၢ်ဝဲဒၣ်ဂ့ၤနီၤ တုၤဒၣ်လဲာ်လၢအသူၣ်အိၣ်သးအိၣ်ဝဲဒၣ် Ines သပှၢ်တၢၢ်နီၤ. ဖဲန့ၣ်န့ၣ် အဝဲအမါအိၣ်လံမ့ၢ်ဧါနီၤ, ဘၣ်ဆၣ်ဒီးနဘၣ်နၢ်ပၢၢ်ဝဲဒၣ်နီၤ စီၤလိၤစီၤပၤသ့ၣ်န့ၣ် အမါမ့ၢ်အိၣ်နာ်က့ မုၣ်ကနီၤလိၣ်ဘိမ့ၢ်သးလီၤန့ၣ် မၤဝဲဒၣ်န့ၣ်လီၤ. အိၣ်ဒၣ်တမံၤလီၤလၢနီၢ်ပၤမုၣ်ကအိၣ်ဒၣ်တဂၤလီၤ. အဂၤဆဲန့ၣ် ကဲမါဖိသၣ်ကန့ၣ် အမူမၤမူမၤပျီၣ်သးအဂီၢ်လီၤမ့ၢ်နီၤ. ဘျီန့ၣ်နီၤ အဝဲကွၢ်ဝဲဒၣ် Ines န့ၣ် ဂ့ၤသပှၢ်တၢၢ်လီၤနီၤ. ဘျီဒ်န့ၣ် အဝဲစံးဝဲဒၣ် Ines တဝဲနီၤ. ဘျီအဝဲစးထီၣ်ရ့လိာ်သးဒီး Ines တဝဲ တုၤဒၣ်လဲာ်လၢန့ၣ် အဝဲသးပ့ၤနီၣ်ကွံာ်အကစၢ်အမါနီၤ. စံးတၢ်န့ၣ်နီၤ အဝဲအဲၣ်ဘၣ်ဝဲဒၣ် Ines တဂၤလီၤ တမၤဃုာ်လၢၤဝဲဒၣ်အမါဘၣ်. ဖဲန့ၣ်ဆၢကတီၢ်န့ၣ် စီၤပၤတဝဲန့ၣ် တၢ်ဘၣ်ယိၣ်ဘၣ်ဘှီကဲထီၣ် ဘၣ်မနုၤဃိလဲၣ် အဝဲဖျီအဖိခွါလၢ တၢ်စိကမီၤကဆူၣ်ထီၣ်ဝဲဒၣ်လၢ ဟံၣ်ဒူၣ်ဃီထၢလၢနီၢ်ပၤမုၣ်ဖိဒုးအိၣ်ဟဲဝဲဒၣ်ဒီး အဝဲဟံၣ်ဒူၣ်ဃီထၢမ့ၢ်ဧါနီၤ. ဘၣ်ဆၣ်ဒီးအဖိခွါသးတအိၣ်လၢၤဝဲဒၣ် နီၢ်ပၤမုၣ်ဖိတဂၤဘၣ်အံၤတကးဘၣ် အဝဲသးအိၣ်လၢပှၤတူၢ်ဒိၣ်ကီၢ်ဒိၣ်အဖိမုၣ်လၢအမံၤမ့ၢ်ဒၣ် Ines ဝဲအံၤ ဒီးတၢ်စံးဝဲဒၣ် Ines အဟံၣ်ဒူၣ်ဃီထၢအီၤဒ်န့ၣ်နီၤ ဘၣ်တၢ်နီၤဟးထီၣ်ဝဲဒၣ် ဒ်သိးဘၣ်တၢ် exile ဝဲဒၣ် နီၤဟးထီၣ်ဝဲဒၣ်အီၤလၢအဝဲန့ၣ် တၢ်လီၢ်ဖဲန့ၣ်ဒီးဝဲမ့ၢ်နီၤ ကဘၣ်မ့ၢ်လၢထံရူၢ်ကီၢ်သဲးတၢ်ဂ့ၢ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီးခီဖျိလၢစီၤပၤဖိခွါ Pedro ဝဲအံၤန့ၣ် အသးအိၣ်ဝဲဒၣ် Ines အဖီခိၣ်ဒီးဝဲန့ၣ်နီၤ Ines အဟံၣ်ဖိဃီဖိတဝဲန့ၣ် အတၢ်စိကမီၤအိၣ်အါထီၣ်ခီဖျိလၢအန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢစီၤပၤဖိခွါ ဒီးစီၤပၤန့ၣ် တစံးဝဲဒၣ်နီတစဲးဘၣ် ဆိကမိၣ်ဝဲဒၣ်လၢ ဘၣ်သ့ၣ်သ့ၣ်န့ၣ် ယံာ်ထီၣ်ယံာ်ထီၣ်ဒီး Pedro တဝဲန့ၣ်နီၤ အသးကလၢာ်ဝဲဒၣ် Ines ခီဖျိလၢမုၣ်ကနီၤလီၤအဲၣ်လီၤကွံဒိၣ်တၢ်ဂ့ၤ sexy အိၣ်ဒီဒူၣ်လီၤစီၤပၤနီတပူၤနီၤ. ဆိကမိၣ်ဝဲဒၣ်လၢမုၢ်တနံၤဒီး Pedro အသးကလၢာ်ဝဲဒၣ် Ines လီၤနီၤ. ဘၣ်ဆၣ်ဒီးတကဲထီၣ်ဝဲဒၣ်ဒ်န့ၣ်ဘၣ်နီၤ. Ines အသးအိၣ်ဝဲဒၣ် sorry, Pedro အသးအိၣ်ဝဲဒၣ် Ines ဝဲအံၤန့ၣ်နီၤ တမ့ၢ်ထဲဝဲဒၣ်လၢနီၢ်ခိတၢ်ဃံတၢ်လၤဘၣ်, အဲၣ်ဘၣ်ဝဲဒၣ်လၢသူၣ်လၢသးလီၤနီၤ. လၢတၢ်န့ၣ်အဃိန့ၣ်နီၤ စီၤပၤသ့ၣ်ညါဘၣ်န့ၣ်နီၤ စီၤပၤမၤတဘၣ်ဘၣ်နီၤ. စီၤပၤတဝဲန့ၣ် နီၤဟးထီၣ်ကွံာ်ဝဲဒၣ် Ines လၢစီၤပၤနီတဘျီ မၢဝဲဒၣ်လဲၤအိၣ်ဝဲဒၣ်လၢ convent လၢဒ်သိးအဝဲန့ၣ် ပကတဲဒ်လဲၣ် မ့မ့ၢ်ဒၣ်လၢ Catholic န့ၣ် အကိးဒ်လဲၣ် မိၢ်ဒိၣ်ဧါနီၤ, ပိာ်မုၣ်သ့ၣ်လဲၤအိၣ်ဝဲဒၣ်အလီၢ်မ့ၢ်နီၤ, လၢ Catholic ကၠိတဝဲဒ်န့ၣ်နီၤ, လၢတၢ်လီၢ်ဖးယံၤ, ဒီးဆိကမိၣ်ဝဲဒၣ်လၢ Pedro တဝဲန့ၣ်နီၤ, ဒီး Ines အတၢ်ဆဲးကျၢကတဲာ်ဒီး အဝဲသ့ၣ်ကသးပ့ၤနီၣ်လိာ်သးလီၤ. ဘၣ်ဆၣ်ဒီးတကဲထီၣ်ဝဲဒၣ်ဒ်န့ၣ်ဘၣ်. မ့မ့ၢ်တခီန့ၣ် Pedro န့ၣ် လဲၤအိၣ်ကိးဝဲဒၣ် Ines ထီဘိလီၤ ယံာ်ထဲလဲၣ်ယံာ်နီၤ, လဲၤဝဲဒၣ်လီၤနီၤ. ဘျီဒ်န့ၣ် အဝဲသ့ၣ်ခံဂၤန့ၣ် အဖိအိၣ်ဝဲဒၣ် Inés န့ၣ်နီၤ အဖိအိၣ်ဝဲဒၣ်နီၤ ခဲလၢာ်ခဲဆ့ဃုဂၤနီၤ လၢအဒိးန့ၢ်ဘၣ်ဒၣ်လၢ Pedro မ့ၢ်နီၤ. အဒိၣ်တဂၤန့ၣ်နီၤ အိၣ်ဖျဲၣ်လီၤဝံၤတယံာ်ဒီးသံနီၤ အိၣ်ဝဲဒၣ် အိၣ်တ့ၢ်ဝဲဒၣ်အဝဲယဲၢ်ဂၤတဝဲနီၤ. ဒီးတုၤမ့ၢ်လၢစီၤပၤတဝဲန့ၣ်နီၤ ထံၣ်ဝဲဒၣ်လၢ အဖိခွါတဝဲန့ၣ်နီၤ အဲၣ်ဘၣ်ဝဲဒၣ်တၢ်ပိာ်မုၣ်ဂၤအံၤဒီး မၤလီၤဖးဝဲဒၣ်တန့ၢ်ဘၣ်န့ၣ် စီၤပၤတဝဲန့ၣ် အသးပှ့ၤထီၣ်ဝဲဒၣ်တၢ်နီၤ. အဃိသတးန့ၣ် တနံၤတဝဲန့ၣ် စီၤပၤဆှၢလီၤဝဲဒၣ်အပျဲၢ်လၢကလဲၤဒီးမၤသံဝဲဒၣ် Inés န့ၣ်လီၤနီၤ. ဒီးအပျဲၢ်လဲၤဒီးဒီၣ်တဲာ်ကွံာ်ဝဲဒၣ် Inés အကိာ်လၢအဝဲန့ၣ် အဖိသ့ၣ်အမဲာ်ညါလီၤနီၤ, အဖိသ့ၣ်အမဲာ်ညါလီၤ. ဖဲန့ၣ်ဆၢကတီၢ်န့ၣ်နီၤ Pedro တဝဲန့ၣ် အသးဘၣ်ဒိဆံးအါလဲၣ်ဒ်န့ၣ် တလိၣ်တဲလၢၤဘၣ်နီၤ. ဘၣ်ဆၣ်ဒီးတယံာ်ဘၣ်နီၤ ကမ့ၢ်ဝဲဒၣ်လၢ 1149 ဖဲန့ၣ်တဝဲန့ၣ် Inés, sorry, Pedro အမါတဝဲနီၤ Constance of Castile တဝဲန့ၣ် သံကွံာ်ဝဲဒၣ်နီၤ. ဒီးတၢ်စံးဝဲဒၣ်တယံာ်ဘၣ်န့ၣ်နီၤ စီၤပၤတဝဲနီၤ ဃုန့ၢ်ဝဲဒၣ်ဖိခွါအမါအသီကဒီးနီၤ. ဘၣ်ဆၣ်ဒီး Pedro န့ၣ် တတူၢ်လိာ်ဝဲဒၣ်နီတစဲးဘၣ်နီၤ. အဝဲအဲၣ်ဝဲဒၣ် Inés တဂၤလီၤ. Inés သံလံဒၣ်လဲာ်န့ၣ် အဲၣ်ဝဲဒၣ်အီၤဒ်နီၤ. ဒီး တုၤလီၤဝဲဒၣ်လၢအဝဲန့ၣ် စီၤပၤသံဝဲဒၣ်နီၤ, စီၤပၤသံဝဲဒၣ်ဖဲန့ၣ်ဆၢကတီၢ်န့ၣ် Pedro လၢအကဲဒၣ်စီၤပၤဖိခွါန့ၣ် ထီၣ်စီၤပၤနီတမံၤနီၤ, ထီၣ်ဝဲဒၣ်စီၤပၤလီၢ်တဝဲနီၤ. ဒီးဖဲလၢအဝဲကဲထီၣ်ဝဲဒၣ်စီၤပၤတဘျီဃီန့ၣ်နီၤ ပှၤလၢအမၤသံဝဲဒၣ်နီၤ Inés နီၤ အဝဲအတၢ်အဲၣ်မုာ်တဝဲနီၤ, ပကတဲဒ်လဲၣ် အတၢ်အဲၣ်အမါနီၤ, ကွၢ်လၢနကကိးန့ၣ် အဝဲမၢ ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် ကိးဂၤဒဲးဘျီန့ၣ် မၤသံကဒါက့ၤဝဲဒၣ်, ဒီးမၤသံဝဲဒၣ်အီၤဒ်လဲၣ်န့ၣ်နီၤ, တဲဝဲဒၣ်န့ၣ် အိးထီၣ်ဝဲဒၣ်အသးနါပှၢ်ဒီး ထဲးလီၤကွံာ်ဝဲဒၣ်သးဖျၢၣ်နီၤ, တဲဝဲဒၣ်လၢနီၤ, တဲဝဲဒၣ်လၢ ဖဲလၢနမၤသံဝဲဒၣ် Inés အခါန့ၣ် လီၤဂာ်ဒ်သိးနထဲးလီၤကွံာ်ဒၣ်ယသးဖျၢၣ်လီၤမ့ၢ်နီၤ, အဃိသတးန့ၣ် အဝဲမၤကၣ်ဂ့ၤဝဲဒၣ်နီၤ, အဃိသတးန့ၣ် အဲၣ်ပသံဝဲဒၣ် Inés ဂၤတဘၢဘၢညါနီၤ, မၤသံဝဲဒၣ်ပှၤသ့ၣ်တဖၣ်န့ၣ် ခဲလၢာ်ခဲဆ့နီၤ, ဘျီတုၤလၢအဝဲထီၣ်ဝဲဒၣ်စီၤပၤဘျီဃီန့ၣ်နီၤ တၢ်စံးဝဲဒၣ်နီၤ Pedro ဒီး Inés န့ၣ် အနီၢ်ကီၢ်န့ၣ် အဝဲသ့ၣ်ဖျီခူသူၣ်ပာ်စၢၤအသးဝံၤဖးယံာ်လံနီၤ, ဘၣ်ဆၣ်ဒီးအမၢဝဲဒၣ်ဒ်သိး ပၢ်ဒိၣ်တဝဲနီၤ, ဖဲန့ၣ် Catholic Church န့ၣ် ခိၣ်ဒိၣ်ပၢ်ဒိၣ်တဝဲန့ၣ် က legitimate နီၤ, ကဘိးဘၣ်သ့ၣ်ညါဝဲဒၣ် ကတူၢ်လိာ်ဒ်သိးအဝဲသ့ၣ်ခံအတၢ်ဖျီဘၣ်ဆၣ်ဒီး တၢ်တဘိးဘၣ်သ့ၣ်ညါဒီးတၢ်တပာ်ဖျါဒီးတၢ်တတူၢ်လိာ်န့ၢ်ဝဲဒၣ်အီၤဘၣ်. ခီဖျိလၢဖဲန့ၣ်ဆၢကတီၢ်န့ၣ်နီၤ Pedro တဝဲ အမါအိၣ်ဒံးဝဲဒၣ်မ့ၢ်ဧါနီၤ, ဒီးတမ့ၢ်လၢအဝဲန့ၣ် တၢ်ဝဲအံၤန့ၣ် ကကဲထီၣ်ဘၣ်ဒ်န့ၣ်မ့ၢ်နီၤ, ဘၣ်ဆၣ်ဒီးတုၤမ့ၢ်လၢအဝဲကဲထီၣ်စီၤပၤလံနီၤ, အပၢ်လၢအသးဟ့ဝဲဒၣ် Inés န့ၣ်သံလံနီၤ, ဒီးကယဲၢ်ပှၤလၢအမၤလီၤဖးဝဲသ့ၣ်န့ၣ် အဝဲမၤသံဝဲဒၣ်ခဲလၢာ်လံန့ၣ်နီၤ, တၢ်စံးဝဲဒၣ်နီၤ အမၢဝဲဒၣ်ပှၤလဲၤခူၣ်ထီၣ်ဝဲဒၣ် Inés အစိၣ်တဝဲနီၤ, လဲၤခူၣ်ထီၣ်ဝဲဒၣ်, မ့ၢ်ဝံၤန့ၣ်နီၤ ဘိၣ်ဝဲဒၣ်မူနီၢ်နီၢ်ကယဲၢ်ကယဲၢ်ထီၣ်ဝဲဒၣ်အီၤ, ဒုးကၤထီၣ်ဝဲဒၣ်အီၤလၢ စီၤလိၣ်စီၤပၤနီၤ အတၢ်ကူတၢ်ကၤနီၤ နီၢ်ပၤမုၣ်အတၢ်ကယဲၢ်ကယဲၢ်တဝဲ, ဒီးဟဲစိာ်ထီၣ်ဝဲဒၣ်အီၤလၢအဝဲန့ၣ် နီၢ်ပူၤတဝဲ, ဒီးမၤန့ၢ်ဝဲဒၣ် coronation နီၤ, စံးတၢ်န့ၣ်နီၤ ပှၤလၢကထီၣ်နီၢ်ပၤမုၣ်န့ၣ် တၢ်မၤန့ၢ်အီၤနီၢ်ပၤမုၣ်အမူလၢတၢ်ဒုးကၢၢ်ထီၣ်န့ၣ် အခိၣ်သလုးမ့ၢ်ဧါနီၤ, ဘျီဖဲန့ၣ်န့ၣ်နီၤ အဝဲဟဲကိးထီၣ်ဝဲဒၣ် Inés အသံးကၠိၣ်မ့ၢ်နီၤ, နာ်က့ကယဲၢ်ကယဲၢ်မၤနၢမူနၢဆှၢဝဲဒၣ်မူနီၢ်, မ့ၢ်ဝံၤန့ၣ်နီၤ ဒုးဆ့ၣ်နီၤဝဲဒၣ်လၢလီၢ်ဆ့ၣ်နီၤလၢအဝဲအခီၣ်ထံးတဝဲ, မ့ၢ်ဝံၤန့ၣ်နီၤ ဒုးကၢၢ်ထီၣ်န့ၢ်ဝဲဒၣ်နီၢ်ပၤမုၣ်အခိၣ်သလုးဒီး ဟ့ၣ်လီၤဝဲဒၣ်တၢ်ကလုၢ်လၢပှၤကိးဂၤဒဲးန့ၣ် ကဘၣ်ဟ့ၣ်ဝဲဒၣ်တၢ်ယူးယီၣ်ဒီး ကဘၣ်အဝဲန့ၣ်တူၢ်လိာ်ဝဲဒၣ်လၢ Inés န့ၣ် ကဲဝဲဒၣ်အဝဲသ့ၣ်အနီၢ်ပၤမုၣ်နီၤ, ဒီးတၢ်စံးဝဲဒၣ်နီၤ တုၤလၢအဝဲသ့ၣ်န့ၣ်နီၤ အဲၣ်ဝဲဒၣ် Inés တဂၤလီၤနီၤ, ဘျီတၢ်ခူၣ်လီၤဝဲဒၣ်အဝဲသ့ၣ်န့ၣ်နီၤ လၢအဝဲန့ၣ် တၢ်သွၣ်ခိၣ်တဝဲန့ၣ်နီၤ တုၤလၢမုၢ်မဆါတနံၤညါအံၤ နမ့ၢ်လဲၤလၢ Portuguese န့ၣ် အိၣ်ဝဲဒၣ်လီၤ, ဝ့ၢ်လၢအမံၤမ့ၢ်ဝဲဒၣ်လၢ Coimbra ဖဲန့ၣ်န့ၣ်နီၤ အဝဲသ့ၣ်အသွၣ်ခိၣ်ဝဲဒၣ်နီၤ, ဒီးတၢ်ခူၣ်လီၤဝဲဒၣ်အဝဲသ့ၣ်န့ၣ်နီၤ ကွၢ်ဆၢၣ်မဲာ်လိာ်သးနီၤ စံးတၢ်န့ၣ် Inés အသွၣ်ခိၣ်တဝဲန့ၣ် အိၣ်ဝဲဒၣ်ဖဲအံၤ ဒီး Pedro န့ၣ် အဝဲဒၣ်ကွၢ်ဆၢၣ်မဲာ်လိာ်သး, ဘၣ်မနုၤဃိလဲၣ် Pedro တဲဝဲဒၣ်လၢမုၢ်တနံၤလၢကစၢ်ခရံာ်မ့ၢ်ဟဲက့ၤဒီး တၢ်မူထီၣ်ဂဲၤထီၣ်မ့ၢ်ကဲထီၣ်ဝဲဒၣ်ဒီး ပှၤသံမ့ၢ်ဂဲၤဆၢထၢၣ်န့ၣ်နီၤ အဝဲအဲၣ်ဒိးထံၣ်ဝဲဒၣ် Inés နီၤ, အဝဲကွၢ်လိာ်သး ကကွၢ်လိာ်ဝဲဒၣ်သးမဲာ်မ့ၢ်နီၤ, ဖဲလၢအသံဂဲၤဆၢထၢၣ်ဝဲဒၣ်ဆၢကတီၢ်န့ၣ် အဝဲဆိကမိၣ်ဝဲဒၣ်ကန့ၣ်မ့ၢ်နီၤ, တဲဝဲဒၣ်ကန့ၣ်နီၤ, အဝဲအံၤန့ၣ်နီၤ မ့ၢ်ဝဲဒၣ် Pedro နီၤ, လၢအမ့ၢ်ဒၣ်စီၤပၤဖိခွါ ဒီးတနံၤကဲထီၣ်ဒၣ်စီၤပၤဝဲအတၢ်အဲၣ်ဝဲဒၣ် Inés အဂ့ၢ်န့ၣ်လီၤနီၤ. သုဒိကနၣ်ဒၣ်ပှၤခံဂၤတၢ်အဲၣ်ဂ့ၢ်န့ၣ် သုဆိကမိၣ်ဝဲဒၣ်ဒ်လဲၣ် ကွဲးလီၤလၢ comment အပူၤနီၤ. ယဲခဲအံၤန့ၣ် ယကတဲပျးဝဲဒၣ်သု တၢ်သွၣ်ခိၣ်တဖျၢၣ်လၢနမ့ၢ်လဲၤန့ၣ်နီၤ နထီၣ်ဘူးဝဲဒၣ်တန့ၢ်ဘၣ်. ဒီးတၢ်သွၣ်ခိၣ်ဝဲအံၤန့ၣ်နီၤ တုၤဒၣ်လဲာ်လၢပဒိၣ်တဝဲန့ၣ် ဘၣ်ဂၢၤဃာ်ဝဲဒၣ်လၢထး ဒ်သိးပှၤလဲၤလၢပှၤလဲၤအစးစူ သုတဟးဖီၣ်ကြီတၢ်တဂ့ၤနီၤ. ဒီးတၢ်သွၣ်ခိၣ်ဝဲအံၤန့ၣ် အိၣ်ဝဲဒၣ်လၢ Scotland တဝဲ, ဒီးမ့ၢ်ဝဲဒၣ်ကလၤဝါကလုာ်ဒူၣ်နီၤ Shaw Clan အခိၣ်လၢအမံၤမ့ၢ်ဒၣ် Sean Moore ဒၣ်ဝဲ အသွၣ်ခိၣ်ဒၣ်ဝဲန့ၣ်လီၤ. ဒီး Sean Moore အိၣ်မူဝဲဒၣ်လၢ 13 ယၤဖိနံၣ်အပူၤဖဲန့ၣ်ဒၣ်ဝဲနီၤ. ဒီးအဝဲမ့ၢ်ဝဲဒၣ်ပှၤဒူပှၤဃိတဂၤနီၤ လၢအဒုးဝဲဒၣ်တၢ်လၢ ကဒီသဒၢဝဲဒၣ်အ clan မ့ၢ်နီၤ စံးတၢ်န့ၣ် အကလုာ်ဒူၣ်ဒၣ်ဝဲန့ၣ်လီၤ. ဒီးအဝဲဒုးဝဲဒၣ်တၢ်ဒုးတၢ်ယၤလၢ ကိးဝဲဒၣ်လၢ Purge နီၤ တၢ်ဒုးဒၣ်ဝဲ လၢအမ့ၢ်ဝဲဒၣ်တၢ်ဒုးလၢ ဂာ်သူၣ်ဂာ်တီၤဝဲဒၣ်န့ၣ်လီၤ. ဒီးတၢ်ဒုးဝဲန့ၣ်န့ၣ်နီၤ မ့ၢ်ဝဲဒၣ်ဖဲလၢ 1396 ဖဲန့ၣ်ဒၣ်ဝဲနီၤ ဒီးအဝဲမၤနၢၤဝဲဒၣ်တၢ်ဒုးဝဲအံၤန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ အဝဲအိၣ်မူဝဲဒၣ်တုၤလၢ အဝဲန့ၣ် 1400 ဘျဲၣ်ဖဲန့ၣ်ဒၣ်ဝဲ ဒီးအဝဲသံဝဲဒၣ်နီၤ. ဒီးတုၤမ့ၢ်အသံအီၤန့ၣ် တၢ်ခူၣ်လီၤဝဲဒၣ်အီၤ ဒီးတၢ်စံးဝဲဒၣ်လၢအသွၣ်ခိၣ်ဒၣ်ဝဲန့ၣ် ဘၣ်တၢ်ပာ်လီၤဝဲဒၣ်လၢယဲၢ်ဖျၢၣ် ဒီးတၢ်စံးဝဲဒၣ်နီၤ အဝဲအသွၣ်ခိၣ်န့ၣ်နီၤ အဝဲန့ၣ် ဘၣ်တၢ်ခိးဝဲဒၣ်လၢအဝဲန့ၣ် ပကတဲဒ်လဲၣ် တၢ်ဝံတၢ်ကလၤမ့ၢ်နီၤ တၢ်သးကလၤတခါဒၣ်ဝဲနီၤ. ဒီးပှၤစံးဝဲဒၣ်နီၤ အသွၣ်ခိၣ်န့ၣ် နမ့ၢ်လဲၤန့ၣ်နီၤ နတဘၣ်ထီၣ်ဘူးဘၣ် ဒီးနတဘၣ်ဖီၣ်ဝဲဒၣ်လၢယဲၢ်ဖျၢၣ်ဘၣ်နီၤ နမ့ၢ်ဖီၣ်န့ၣ် နကသံနီၤ. ဘၣ်ဆၣ်ဒီး ပှၤတနာ်တၢ်ဘၣ် အိၣ်ဒီဒူၣ်လီၤမ့ၢ်နီၤ ပှၤအါဂၤစံး တၢ်ကန့ၣ်မ့ၢ်တၢ်တဲမုာ်နၢ်လီၤ တၢ်ကန့ၣ်ပတနာ်ဘၣ် ကန့ၣ်သ့ၣ်အိၣ်မ့ၢ်ဧါနီၤ. ဘျီဒ်န့ၣ် ပှၤလဲၤဝဲဒၣ်လၢအဝဲအသွၣ်ခိၣ်အီၤန့ၣ် ပှၤဖီၣ်ဝဲဒၣ် ဘျီန့ၣ် ပှၤသံဝဲဒၣ်သပှၢ်တၢၢ်လီၤနီၤ. ကဲထီၣ်ဝဲဒၣ်န့ၣ်နီၤ အခီၣ်ဆိခီၣ်ထံးန့ၣ်နီၤ ကဲဒၣ်ဒ်သိး ပှၤလၢအဟးကွၢ်ကိးဒၣ်ကန့ၣ်လီၤမ့ၢ်နီၤ. ဘျီအလဲၤဝဲဒၣ်လၢတၢ်သွၣ်ခိၣ်ဖဲန့ၣ်ဒၣ်ဝဲဘျီန့ၣ်နီၤ ထံၣ်ဝဲဒၣ်လၢ လၢၢ်ဆီလီၤသးယဲၢ်ဖျၢၣ်အီၤန့ၣ်နီၤ ပှၤလီၢ်ကဝီၤဖိတဲဝဲဒၣ်အီၤလၢဒ်သိး တၢ်သွၣ်ခိၣ်ဝဲန့ၣ်နီၤ နမ့ၢ်လဲၤဘၣ်န့ၣ်နီၤ လၢ Sean Moore အသွၣ်ခိၣ်န့ၣ် နတဘၣ်ဖီၣ်ဝဲဒၣ်လၢၢ်တဖၣ်နီၤ. ဘျီန့ၣ်နီၤ အဝဲန့ၣ်နီၤ တပာ်လံာ်ပာ်ကဲတၢ်ဘၣ်နီၤ ဒ်သိးမုၢ်ကတဲနီၤ တမ့ၢ်လၢအနာ်ဝဲဒၣ်ဘၣ် ကၠီၣ်ထီၣ်ဝဲဒၣ်လၢၢ်တဖျၢၣ်န့ၣ်နီၤ ကွံာ်လီၤဝဲဒၣ်လၢထံကျိပူၤဒၣ်ဝဲနီၤ. ဒီးတၢ်စံးဝဲဒၣ် 4 သီဝံၤအလီၢ်ခံန့ၣ် အဝဲသံနီၤ. မ့မ့ၢ်အီၤန့ၣ်နီၤ သံဝဲဒၣ်လီၤ. အတၢ်ဆူးတၢ်ဆါတအိၣ်နီတမံၤဘၣ်နီၤ. ပှၤတသ့ၣ်ညါလၢအသံဝဲဒၣ်လၢတၢ်ဂ့ၢ်မနုၤဘၣ်. ဒီးကဲထီၣ်ကဒီးသီဘျီနီၤ လၢ 1940 ဖဲန့ၣ်ဒၣ်ဝဲနီၤ တဲဒၣ် journalist တဂၤနီၤ ပှၤလၢအထၢတၢ်ကစီၣ်ဒ်သိး ဟးဃုထံသ့ၣ်ညါကန့ၣ် လဲၤဝဲဒၣ်လၢ Sean Moore အသွၣ်ခိၣ်ဒၣ်ဝဲနီၤ. ဖဲန့ၣ်န့ၣ်နီၤ အဝဲကၠီၣ်ထီၣ်ဝဲဒၣ် အဝဲန့ၣ် လၢၢ်တဖျၢၣ်နီၤ ကၠီၣ်ထီၣ်ဝဲဒၣ် ဖဲန့ၣ်န့ၣ်နီၤ တၢ်စံးဝဲဒၣ် အဝဲဟဲက့ၤဒၣ်လၢကျဲန့ၣ် ကးဘၣ်တၢ်ဒီး အဝဲသံဝဲဒၣ်ဘျီဃီနီၤ လၢ စှၤနၣ်ရံၣ်အတီၢ်ပူၤလီၤနီၤ. ဘျီဒ်န့ၣ်နီၤ ကဲထီၣ်ဝဲဒၣ်လၢ 1978 ဖဲန့ၣ်ဒၣ်ဝဲနီၤ ပှၤလၢအမံၤမ့ၢ်ဒၣ် Mr. Leslie Walker ဒၣ်ဝဲနီၤ အဝဲ လဲၤဟးဝဲဒၣ်လၢတၢ်သွၣ်ခိၣ်ဖဲန့ၣ် အလဲၤဖီၣ်ဘၣ်လၢလၢၢ်ဖျၢၣ်န့ၣ်နီၤ ဘျီဟဲက့ၤဝဲန့ၣ်နီၤ သံလီၤနီၤ ဟဲက့ၤတုၤလၢဟံၣ်ဝဲန့ၣ်သံလီၤနီၤ. ဒီးအဝဲန့ၣ် အဝဲအသကိးကဒီးနီၤ အသကိးကဒီးန့ၣ်နီၤ လဲၤဖီၣ်ဝဲဒၣ်လၢၢ်သ့ၣ်တဖၣ်ဒီး ဆီဘၣ်ကဒါက့ၤဒၣ်မ့ၢ်နီၤ လၢၢ်လၢအအိၣ်လၢတၢ်သွၣ်ခိၣ်အံၤနီၤ 24 နၣ်ရံၣ်အတီၢ်ပူၤန့ၣ် ပှၤတဂၤန့ၣ်သံစ့ၢ်ကီးလီၤနီၤ. ဘျီဒ်န့ၣ်နီၤ အသကိးခံဂၤတဂၤကဒီးဒၣ်ဝဲန့ၣ်နီၤ ဖီၣ်ဝဲဒၣ်လၢၢ်တခါန့ၣ်စ့ၢ်ကီးနီၤ ဘျီန့ၣ် သံဝဲဒၣ်နီၤ တယံာ်ဘၣ်န့ၣ် ပှၤသၢဂၤလဲၣ်န့ၣ်သံဝဲဒၣ် စးထီၣ်လၢနီၤ ပှၤလဲၤဒီးပှၤဖီၣ်ဒီးပှၤသံဝဲကန့ၣ်အီၤန့ၣ်န့ၣ်နီၤ ပဒိၣ်ပပှၢ်ဒၣ်ဝဲန့ၣ်နီၤ ဘၣ်ယိၣ်ဝဲဒၣ်လၢပှၤလၢအစုဟူခီၣ်ဂဲၤကန့ၣ်သ့ၣ်တဖၣ်နီၤ မ့ၢ်လဲၤလၢ Sean Moore အသွၣ်ခိၣ်ဒီး ကဟးဖီၣ်ဒၣ်ကန့ၣ်ဒီး ကသံအါထီၣ်အါထီၣ် လၢတၢ်န့ၣ်အဃိန့ၣ် အဝဲအသွၣ်ခိၣ်ဒၣ်ဝဲန့ၣ်နီၤ ဘၣ်တၢ်ဂၢၤဃာ်ဝဲဒၣ်လၢထးနီၤ ဘၣ်တၢ်မၤဘၢဃာ်ဝဲဒၣ်လၢထးမုၢ်မုၢ်နီၢ်နီၢ်နီၤ ဒ်သိးပှၤလဲၤဒီး ပှၤသုတဖီၣ်ကြီတၢ်ဒီး ပှၤသုတသံဝဲဒၣ်တဂ့ၤအဂီၢ်န့ၣ်လီၤ. အဝဲန့ၣ်အိၣ်ဝဲဒၣ်သပှၢ်တၢၢ်လၢ Scotland ဖဲန့ၣ်နီၤ. နဆိကမိၣ်ဒ်လဲၣ်ဒီပုၢ်ဝဲၢ်, နအဲၣ်ဒိးလဲၤဖီၣ်စၢ်ကွၢ်ယၤ, နဖီၣ်တဘူၣ်ဘၣ်နီၤ, တဲတဘၣ်ဘၣ်နီၤ, ပှၤသံအိၣ်လံအဃိန့ၣ်မ့ၢ်နီၤ, ဖီၣ်တဘူၣ်ဘၣ်ခဲကကသံကြီဘၣ်ဖုးနီၤ. အဝဲန့ၣ်နီၤ မ့ၢ်ဒၣ် Sean Moore တၢ်သွၣ်ခိၣ်လၢဘၣ်တၢ်ဆိၣ်အဂ့ၢ်န့ၣ်လီၤ. ယကတဲပၠးဝဲဒၣ်သုပှၤလၢအမံၤမ့ၢ်ဒၣ် John Bowman အဂ့ၢ်နီၤ. အဝဲဒၣ်ဝဲန့ၣ် ပှၤသ့ၣ်ညါဝဲဒၣ်အါမးလၢအကဲဝဲဒၣ်ပှၤတဂၤလၢအအဲၣ်ဝဲဒၣ်ဟံၣ်ဖိဃီဖိတုၤဒၣ်လဲာ်လၢ စးထီၣ်လၢအမါသံန့ၣ် အဝဲသးအုးဝဲဒၣ်ကိးနံၤဒဲးတုၤလၢအကစၢ်သံဝဲဒၣ်တစုလီၤ. ဒီး John Bowman ဝဲအံၤန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ Clarendon လၢ Vermont ဖဲန့ၣ် လၢ 1816 ဖဲန့ၣ်ဒၣ်ဝဲနီၤ. လၢအဝဲအတၢ်အိၣ်မူဒီကၠိၤန့ၣ် အဝဲမ့ၢ်ဒၣ်ပှၤကူလဲမၤကၤတၢ်လၢအလံၤလိာ်ဝဲဒၣ်လၢ Vermont ဒီး New York ဒၣ်ဝဲ. အဝဲမ့ၢ်ဝဲဒၣ်ပှၤတဂၤလၢအကူလဲမၤကၤဝဲဒၣ် leather မ့ၢ်နီၤ, အဝဲန့ၣ် ဒ်သိးတၢ်ဘ့ၣ်သ့ၣ်မ့ၢ်နီၤ, ဒီးတၢ်ဘ့ၣ်သ့ၣ်န့ၣ် အပှ့ၤကလံၤဒိၣ်ယဲနီၤ, ပှၤတ့ဝဲဒၣ်တၢ်ဖိတၢ်လံၤလၢအပတီၢ်ထီယဲမ့ၢ်စိၤဖဲန့ၣ်ခါန့ၣ်, ဒီးအဝဲကဲထီၣ်ဝဲဒၣ် businessman လၢအကဲဒိၣ်နီၤ, rich businessman တဂၤဒၣ်ဝဲနီၤ. ဒီး လၢ 1849 ဖဲန့ၣ်န့ၣ်နီၤ အဝဲဖျီဝဲဒၣ်သးဒီးပိာ်မုၣ်တဂၤလၢအမံၤမ့ၢ်ဒၣ် Jenny Gates တဲဝဲနီၤ, ဒီးန့ၢ်ဝဲဒၣ်အဖိခံဂၤနီၤ, ဒီးအဝဲအဖိတၢတဂၤနီၤ Eddie တဝဲန့ၣ်နီၤ အိၣ်ဖျဲၣ်လၢ 1854 ဖဲန့ၣ်တဲဝဲ, ဘၣ်ဆၣ်ဒီးအိၣ် 4 လါဝံၤအလီၢ်ခံန့ၣ်နီၤ အဖိမုၣ်တဂၤန့ၣ်သံဝဲဒၣ်, ဒီးအဖိမုၣ်အိၣ်ဖျဲၣ်ထီၣ်ဂၤဒီးအသီတဂၤလၢအမံၤမ့ၢ်ဒၣ် Ella နီၤ, အိၣ်ဖျဲၣ်ထီၣ်လၢ 1860 ဖဲန့ၣ်တဲဝဲနီၤ, ဒီးအဖိမုၣ်တဂၤအံၤန့ၣ်နီၤ အိၣ်ဝဲဒၣ် 19 နံၣ်ဝံၤန့ၣ်သံကဒီးဝဲဒၣ်နီၤ, ဘျီတယံာ်ဘၣ်န့ၣ်နီၤ တနံၣ်ဝံၤအလီၢ်ခံနီၤ အဖိမုၣ်အဒိၣ်တဂၤ အဆံးတဂၤနီၤ သံဝံၤတနံၣ်ဝံၤအလီၢ်ခံန့ၣ် အဝဲအမါသံကဒီးဝဲဒၣ်နီၤ, ဒီး John Bowman န့ၣ်နီၤ အဝဲကဲဒိၣ်ဝဲဒၣ်ဒိၣ်မး ဘၣ်ဆၣ်ဒီးအဟံၣ်ဖိဃီဖိတဝဲသံသဒၣ်ကွံာ်အကိးဂၤဒဲးနီၤ, အဖိမုၣ်အဒိၣ်တဂၤသံဝံၤ အဖိမုၣ်အဆံးတဂၤသံဝံၤ အမါသံဝဲဒၣ်နီၤ, ဖဲန့ၣ်န့ၣ် John Bowman န့ၣ် အသူၣ်ဘၣ်ဒိသးဘၣ်ဒိဝဲဒၣ်ဒိၣ်နီၢ်မးနီၤ, ဟံၣ်ဖိဃီဖိသ့ၣ်တဖၣ်သံသဒၣ်အီၤဒၣ်လဲာ်န့ၣ်နီၤ, အဝဲတအဲၣ်ဒိးပျဲကွံာ်ဝဲဒၣ်ပှၤသ့ၣ်တဖၣ်ဒံးဘၣ်နီၤ, အဃိန့ၣ် အဝဲတ့ထီၣ်န့ၢ်ဝဲဒၣ် mausoleum နီၤ, စံးတၢ်န့ၣ် ဒ်သိး တၢ်သူၣ်ထီၣ်တခါလၢပှၤတ့ထီၣ်လၢတၢ်သွၣ်ခိၣ်လၢပာ်ဃာ်ဝဲဒၣ်လီၤဆီဒၣ်တၢ်လၢအဝဲန့ၣ် ပှၤလၢအအဲၣ်ဝဲတဖၣ်အသံနီၤ, အဝဲန့ၣ်အသွၣ်ခိၣ်ဒ်န့ၣ်ဒၣ်ဝဲနီၤ, ဒီးတ့ထီၣ်ဝဲဒၣ် mausoleum ဝဲအံၤန့ၣ်နီၤ, ပှၤလၢအစိပျၢ်တၢ်နီၤ အဂၤ 125 ဂၤတဝဲန့ၣ်နီၤ, စိပျၢ်ဝဲဒၣ်လၢၢ်ဖးဒိၣ်လၢအ granite နီၤ လၢအဃၢအိၣ်ဝဲဒၣ်အ ton နီၤ 750 ဖးဒိၣ်ဖျၢၣ်ဝဲအံၤနီၤ, ဘျီဒ်န့ၣ်နီၤ သူဝဲဒၣ် အဝဲန့ၣ် bricks မ့ၢ်နီၤ, စံးတၢ်န့ၣ် အိၣ်ခဲန့ၣ်နီၤ အဖျၢၣ်န့ၣ် 2000 တဝဲနီၤ, ဒီးသူၣ်ထီၣ်ဝဲဒၣ်နီၤ လၢ 1800 နံၣ်အပူၤဖဲန့ၣ်နီၤ လၢာ်ဝဲဒၣ်လၢစ့ dollar န့ၣ်နီၤ 75,000 တဝဲ ဒီးသူၣ်ထီၣ်ဝဲဒၣ်တၢ်သွၣ်ခိၣ်နီၤ, ဒီးကအိၣ်ဝဲဒၣ် mausoleum ဘျီန့ၣ် ကအိၣ်ဝဲဒၣ်လၢအဖိမုၣ်အသွၣ်ခိၣ် ဖိမုၣ်ခံဂၤအသွၣ်ခိၣ်ဒီးအမါအသွၣ်ခိၣ်အိၣ်ဝဲဒၣ်ဖဲန့ၣ်, ဘျီဒ်န့ၣ်နီၤ တယံာ်ဘၣ်န့ၣ် အဝဲတ့ထီၣ်ကဒီးဝဲဒၣ်ဟံၣ်ဖးဒိၣ်နီၤ ဒ်သိးသဌေးအဟံၣ်ကန့ၣ်မ့ၢ်နီၤ, ပှၤကိးဝဲဒၣ်လၢ Victoria House မ့ၢ်နီၤ, တ့ထီၣ်ဝဲဒၣ်ဟံၣ်ဝဲအံၤလၢ အဝဲန့ၣ်တၢ်သွၣ်ခိၣ်ဝဲန့ၣ်အမဲာ်ညါတဝဲ ဒီးတၢ်ဆဲးဒၣ်ကိးမုၢ်နံၤန့ၣ် အဝဲလဲၤဝဲဒၣ်လၢတၢ်သွၣ်ခိၣ်နီၤ, လဲၤဆ့ၣ်နီၤဝဲဒၣ်လၢအမါဒီးအဖိအသွၣ်ခိၣ်နီၤ, လဲၤကတိၤတၢ်ဒီးအကိးမုၢ်နံၤလီၤနီၤ, ဘျီတဲဒၣ်လၢအမ့ၢ်အီၣ်မ့ၤအီထံဒၣ်လဲာ်န့ၣ်နီၤ လီၤဂာ်ဒ်သိးလၢအကိးဝဲဒၣ်အဖိအမါကလၤမ့ၢ်နီၤ, မ့ၢ်အဟဲတဟဲဒ်ပတသ့ၣ်ညါဘၣ်မ့ၢ်နီၤ, ဘၣ်သ့ၣ်တဟဲဘၣ်နာ်က့အသံလံမ့ၢ်နီၤ, ဘၣ်ဆၣ်ဒီးဒ်သိးအဝဲတဝဲန့ၣ်မ့ၢ်နီၤ ကိးမုၢ်နံၤဒဲးန့ၣ်နီၤ အသူၣ်အုးသးအုးဝဲဒၣ်နီၤ, တုၤလၢအသံဝဲဒၣ်န့ၣ်နီၤ ဘၣ်တၢ်ခူၣ်လီၤဝဲဒၣ်ဖဲန့ၣ်နီၤ, အဃိန့ၣ် John Bowman ဝဲန့ၣ် ဘၣ်တၢ်သ့ၣ်ညါဝဲဒၣ်လၢအမ့ၢ်ဒၣ်ပၢ်တဂၤလၢအတၢ်အဲၣ်ဟံၣ်ဖိဃီဖိဒိၣ်နီၢ်မးန့ၣ်လီၤနီၤ, ဒီးနမ့ၢ်လဲၤဟးဝဲဒၣ်လၢ Vermont တဝဲနီၤ, လၢကျဲန့ၣ် Route 103 ဖဲန့ၣ်နီၤ လၢ Shrewsbury Vermont ဖဲန့ၣ်တဝဲန့ၣ်နီၤ နကထံၣ်ဘၣ်ဝဲဒၣ် John Bowman အဟံၣ်ဖိဃီဖိအသွၣ်ခိၣ်တဝဲအိၣ်ဝဲဒၣ်တပူၤဃီ, ဒီးတုၤလၢမုၢ်မဆါတနံၤညါအံၤဒၣ်လဲာ်န့ၣ်နီၤ ဘၣ်တၢ်ကၢၤဃာ်ဝဲဒၣ်အီၤနီၤ, အဃိသတးန့ၣ် ဒီပုၢ်ဝဲၢ်နမ့ၢ်လဲၤဟးက့ၤဟးဘၣ်လၢ Vermont န့ၣ်နီၤ လဲၤဟးဝဲဒၣ်လၢတၢ်လီၢ်ဝဲအံၤနီၤ. တၢ်ဘျုးဒိၣ်မးလၢဒိကနၣ်ဝဲဒၣ် story သ့ၣ်တဖၣ်နီၤ, သုကနၣ်မ့ၢ်မုာ်န့ၣ် ဟ့ၣ် thumbs up ကွဲးလီၤစ့ၢ်ကီးဒၣ် comment subscribe စ့ၢ်ကီးဒၣ်လၢ channel ဝဲတက့ၢ်. နီၤ နအဲၣ်ဒိးဒိကနၣ်ဝဲဒၣ် story ဒ်လဲၣ်တကလုာ်န့ၣ် ကွဲးလီၤစ့ၢ်ကီးဒၣ်လၢ comment အပူၤန့ၣ်တက့ၢ်နီၤ, တၢ်ဘျုးကိးဂၤဒဲး.